Hello ယကိးဒံနီၢ်ဂၤဒဲးနီၤ. အဝဲယတ live ဝဲဒၣ်ဖးယံာ်လံ, အါတက့ၢ်န့ၣ် ယတဲဝဲဒၣ်ဘၣ်ဃးလၢ တၢ်မၤသးနီၢ်ကီၢ်ဒီး documentaries သ့ၣ်တဖၣ်လီၤ. ဘၣ်ဆၣ်ဒီး တဟါညါအံၤန့ၣ် ယထံၣ်ဝဲဒၣ်လၢအလီၢ်အိၣ်မ့ၢ်နီၤ, ခီဖျိလၢအကဲဝဲဒၣ် ပ community နီၤ, ပပှၤတဝၢ ဒီးဝဲအဃိန့ၣ် ယအဲၣ်ဒိး share ဝဲဒၣ်တၢ်မၤသးလၢအကဲထီၣ်ဝဲဒၣ်ဒီး သးစၢ်ဖိ 13 နံၣ်လၢအမံၤမ့ၢ်ဒၣ် ညါမှံနီၤ, ယဆိကမိၣ်ယကိးအမံၤန့ၣ်နီၤ,ဒ်အကွဲးဝဲအသိးကမ့ၢ်ဒၣ်ညါမှံ, ဒီးအဝဲအိၣ်ဝဲဒၣ်လၢ Utica, New York ဖဲန့ၣ်ဒီး တၢ်ကဲထီၣ်ဝဲဒၣ်လၢ Friday နီၤ, မုၢ်ယဲၢ်နံၤဟါလီၤခီ မ့ၢ်ဝဲဒၣ်ဖဲအနၣ်ရံၣ် 10 အမံးနံး 20 ထဲန့ၣ်န့ၣ် ပျဲလူၤဝဲဒၣ်အီၤ ဒီးအဝဲန့ၣ် ပျဲ ပတဲတၢ်လဲၣ်ဖီၣ်န့ၢ်အီၤဒီး ဆီၣ်လီၤဃံၤအီၤလၢ ပတဲတၢ်လဲၣ် အဝဲန့ၣ် ဟီၣ်ခိၣ်ဖီခိၣ်ကန့ၣ် ဒီးထိအီၤဘျုးထံၣ်ညါက့ၤ မ့ၢ်ဝံၤန့ၣ်နီၤ ခးစ့ၢ်ကီးဝဲဒၣ်ဒီး အဝဲသံဝဲဒၣ်နီၤ. အဃိန့ၣ် တၢ်ဝဲန့ၣ်ကဲထီၣ်ဝဲဒၣ်လၢပပှၤတဝၢပူၤ, ဒီးယကပျးန့ၢ်ဝဲဒၣ်သု video သ့ၣ်တဖၣ် ဒီးအဆိကတၢၢ်န့ၣ် ယအဲၣ်ဒိးတဲဝဲဒၣ်လၢ video လၢသုကွၢ်ခီၣ်ထံးတခါန့ၣ်နီၤ ကလီၤသးဘၣ်ဒိကဲးအဃိန့ၣ် ကအိၣ်ဒီးတၢ်ဖုသံပျီၢ်သံအဃိန့ၣ် ယအဲၣ်ဒိးဟ့ၣ်ပလီၢ်သုနီၤ. ဒီးမ့ၢ်ဝဲဒၣ်လၢ ပှၤအိၣ်လၢပှၤတဝၢဖဲန့ၣ်နီၤ မ့ၢ်ဝဲဒၣ်လၢပှၤသူဖံးမုၣ်တဂၤ အဝဲ record ပာ်ဝဲဒၣ် video ဒီးတၢ်ဝဲန့ၣ် ပထံၣ်ဘၣ်ဝဲဒၣ်လၢ video နီၤ. အဃိန့ၣ် ယကပျးန့ၢ်ဝဲဒၣ်ဆိ video မ့ၢ်ဝံၤန့ၣ် ယကတဲပျးဝဲဒၣ်သုလၢ တၢ်ကစီၣ်သန့အဂၤသ့ၣ်တဖၣ်ဒီးဝဲန့ၣ် ကွဲးဝဲဒၣ်တၢ်ဂ့ၢ်တၢ်ကျိၤဒ်လဲၣ်အဂ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. Careful! Careful! Yo, careful! You're on camera! Yo! Oh, he's punching! Oh my God! Yo, he just shot him! Oh my God, he just shot him! He just fucking shot him and he really can't even believe this shit. Yo, yo. Okay, video ဝဲန့ၣ် ဒ်သုထံၣ်ဝဲဒၣ်အသိးလီၤ. ပျဲၢ်သၢဂၤန့ၣ် လူၤဝဲဒၣ်ပှၤတဂၤ ဘျီဒ်န့ၣ် ဖီၣ်န့ၢ်ဝဲဒၣ်ဒီး ဝ့ၢ်တဲတၢ်လဲၣ် ဆီၣ်လီၤ ဖီၣ်ဝဲဒၣ်ဒီးလီၤဃံၤလၢဟီၣ်ခိၣ်လိၤကန့ၣ်ဒီး ထိဝဲဒၣ်ဒီးအမဲာ်သးန့ၣ် နကထံၣ်ဝဲဒၣ် ဖဲန့ၣ်န့ၣ် ကျိသီၣ်ဝဲဒၣ်တထံၣ် ဒီးပှၤလၢအ record ဝဲဒၣ် video တဝဲန့ၣ် video တဝဲန့ၣ်နီၤ တဲဒၣ် အဝဲသ့ၣ်ကိးပသူဝဲဒၣ်လၢ နသုခးအီၤနီၤ နသုခးအီၤလံနီၤ. အဃိန့ၣ် ယကတဲပျးဝဲဒၣ်သုလၢတၢ်ကဲထီၣ်ဝဲဒၣ်ခဲလၢာ်ခဲဆ့မ့ၢ်နီၤ video ဝံၤဒ်သုထံၣ်ဝဲဒၣ်အသိးလီၤဒီး တလိၣ်ရှဲပျးဝဲဒၣ်အါထီၣ်ဘၣ်. အဃိန့ၣ်နီၤ တၢ်ကဲထီၣ်သးန့ၣ် လၢ video ဝဲအံၤန့ၣ်နီၤ ရၤလီၤသးလၢ social media ပူၤဒၣ်ဝဲ ဒီးပထံၣ်ဝဲဒၣ် ဒီးပှၤ share ဝဲဒၣ်ဒီဒူၣ်လီၤ. ဒီးပာ်ဖျါထီၣ်ဝဲဒၣ်လၢပျဲၢ်သၢဂၤတဝဲန့ၣ် လူၤဝဲဒၣ် ပှၤပိာ်ခွါဖိတဂၤတဝဲ လၢကျဲမုၢ်ခိၣ်လၢတၢ်ခံးဖဲန့ၣ်နီၤ tackling နီၤ စံးတၢ်န့ၣ် အဝဲသ့ၣ်ကနူၣ်လိာ်သးဒီးလီၤဃံၤလၢ ဟီၣ်ခိၣ်ဖီခိၣ် ဘျီဒ်န့ၣ် အဝဲသ့ၣ် ဖဲအံၤန့ၣ် တကွဲးဒၣ်လၢအထိမဲာ်သးဘၣ်, ဘၣ်ဆၣ်ဒီးထိဝဲဒၣ်မဲာ်သးန့ၣ် ပထံၣ်ဝဲဒၣ်လီၤ. မ့ၢ်ဝံၤန့ၣ် ကျိသီၣ်ထီၣ်ဝဲဒၣ်နီၤ. ပှၤပိာ်မုၣ်လၢအ record ဝဲဒၣ် video တဂၤန့ၣ် တဲဒၣ် careful, careful နီၤ, you are on camera နီၤ, တဲဒၣ်ဝဲသ့ၣ်ဒ်န့ၣ်, ဘၣ်ဆၣ်ဒီးတၢ်ကဲထီၣ်ဝဲဒၣ်နီၤ. အဃိန့ၣ် ဖဲအံၤန့ၣ် တၢ်ကွဲးဝဲဒၣ်လၢ ပလံးတဝဲန့ၣ် တၢ်တဟါန့ၣ် ပလံးတဝဲန့ၣ် ပတုာ်ဝဲဒၣ် ပှၤသးစၢ်ပိာ်ခွါခံဂၤနီၤ လၢကျဲဝဲန့ၣ်တဝဲ ဒီး ကစံးဝဲဒၣ်ကန့ၣ်မ့ၢ်နီၤ, ဖဲန့ၣ်န့ၣ် အဝဲတဂၤန့ၣ် ဃ့ၢ်ဝဲဒၣ် ဒီးကဘၣ်မ့ၢ်ဝဲဒၣ်လၢညါမှံမ့ၢ်နီၤ, ဒီးတၢ်စံးဝဲဒၣ်လၢအပျးန့ၢ်ဝဲဒၣ်ပလံးလၢအကျိလၢအကဲဝဲဒၣ် Palanca နီၤ, အကဲဝဲဒၣ်ကျိတူာ်လီၤ. ဘၣ်ဆၣ်ဒီး ကျိတူာ်တခါန့ၣ် ပှၤမ့ၢ်ခးနၤန့ၣ် နကဘၣ်လဲၤတုၤလၢ emergency ထဲန့ၣ်ညါက့နီၤ. ဘျီန့ၣ် ပလံးတဝဲန့ၣ် လူၤဝဲဒၣ်အဝဲသ့ၣ် လူၤဝဲဒၣ်အဝဲသ့ၣ်မ့ၢ် လူၤဝဲဒၣ်အီၣ်မ့ၢ်နီၤ. အဃိန့ၣ် တၢ်ကဲထီၣ်ဝဲဒၣ်ဒ်န့ၣ်နီၤ. ဒီးဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ, ပှၤတဝၢသ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ်အဝဲသ့ၣ်အတၢ်သူၣ်ဒိၣ်သးဖျိးနီၤ, ဒီးအဝဲသ့ၣ်ဃ့ထီၣ်ဝဲဒၣ် justice နီၤ, လၢတနံၤညါအံၤ Saturday တဝဲနီၤ လၢ press conference လၢတၢ်မၤဝဲဒၣ်န့ၣ်နီၤ, ပှၤဟဲဝဲဒၣ်ဒီဒူၣ်အခီၣ်ထံးန့ၣ် အဝဲသ့ၣ်ဆိကမိၣ်ဝဲဒၣ်လီၤလၢ press conference န့ၣ် ကမ့ၢ်ဝဲဒၣ်လၢ ပှၤဟဲထၢတၢ်ကစီၣ်ဒ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီးအဝဲသ့ၣ်ထံၣ်ဝဲဒၣ်လၢ ပှၤကမျၢၢ်အဂၤဟဲဒီဒူၣ်ဖဲန့ၣ်အီၤဒ်န့ၣ် အဝဲသ့ၣ်အိးထီၣ်ဝဲဒၣ်လၢ public အဂီၢ်, ဒီးပှၤကမျၢၢ်ဟဲဝဲဒၣ်ဒီဒူၣ်ဒီးအဝဲန့ၣ် တၢ်သူၣ်ဒိၣ်သးဖျိးသ့ၣ်နီၤ, ဒ်သိး emotion မ့ၢ်နီၤ, ယအဲၣ်ဒိးစံးတၢ်န့ၣ် emotion ဒီးဝဲနီၤ, တၢ်ဝဲန့ၣ်သ့ၣ်တဖၣ်န့ၣ်နီၤ, အဝဲန့ၣ် ကဲထီၣ်ဝဲဒၣ်လၢ အိၣ်ဖျါထီၣ်ဝဲဒၣ်ဖဲန့ၣ်နီၤ. အဃိန့ၣ် တနံၤညါအံၤဒီးဝဲန့ၣ် အဝဲလၢ press conference ဖဲန့ၣ် အထံၣ်စ့ၢ်ကီးဝဲဒၣ်လၢပှၤတဂၤစိာ်ဃာ်ဝဲဒၣ် sign တခါလၢတဲဝဲဒၣ်နီၤ, ပမိၢ်ပပၢ်တဝဲန့ၣ်နီၤ, တဃ့ၢ်ထီၣ်လၢတၢ်ဒုးတၢ်ယၤလၢဒ်သိးအဒံၣ်အဖိတဝဲ တၢ်ကခးသံဝဲဒၣ်လၢပလံးဘၣ်နီၤ. အဲၣ်ဒိးစံးတၢ်န့ၣ် ပဟဲလၢအမဲရကၤဝဲအံၤန့ၣ်နီၤ, တမ့ၢ်လၢပဒံၣ်ပဖိတဝဲန့ၣ် တၢ်ကခးသံဝဲဒၣ်လၢပလံးဘၣ်မ့ၢ်နီၤ. ဒီးဖဲအံၤန့ၣ်နီၤ, လၢ Utica Police Chief Mark Williams တဲဝဲဒၣ်နီၤ, အဝဲန့ၣ် ဖဲလၢအဝဲသ့ၣ်ကတိၤလီၤတၢ်ဆၢကတီၢ်ဒီးပှၤကမျၢၢ်တဝဲန့ၣ် သီၣ်ဝံၤသဲးကလၤဒိၣ်ထီၣ်မ့ၢ်နီၤ, လၢပှၤသးပှံၢ်ထီၣ်သ့ၣ်ဒီးကိးပသူထီၣ်ဒံးဒီး ကိးဃါဝဲသ့ၣ်အဃိန့ၣ် တဲဒၣ်လၢနီၤ, နသုဃ့ဝဲဒၣ် transparency နီၤ, နသုဃ့ဝဲဒၣ်လၢပကတဲပျးသုတၢ်ဖျိဖျိဖျါ, ဘၣ်ဆၣ်ဒီးဖဲလၢပကတိၤတၢ်ဒီးသုသီၣ်ဒိၣ်တလၢကၢ်အံၤဒီး ပကကတိၤတၢ်ဒီးသုဒီးကဲထီၣ်စ့ၢ်ကီးဝဲဒၣ်တၢ်ကီတၢ်ခဲနီၤ. ဖဲအံၤန့ၣ်ပာ်ဖျါထီၣ်ဝဲဒၣ်လၢ ညါမှ့တဝဲန့ၣ် မ့ၢ်ဝဲဒၣ်ပှၤဟဲလီၤစၢၤလၢပှၤအ့ရှါဖိ အကလုာ်ဒူၣ်မနုၤလဲၣ်အီၤဒ်န့ၣ် တပာ်ဖျါထီၣ်ဝဲဒၣ်ဘၣ်နီၤ. ဘၣ်ဆၣ်ဒီးလၢတၢ်ကစီၣ်တနီၤဒ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ပှၤအိၣ်ဟဲလၢကီၢ်ပယီၤ မ့ၢ်ဝဲဒၣ် refugee လၢပှၤကညီကလုာ်ဒူၣ်တဝဲနီၤ. ဒ်န့ၣ်အသိး Utica Mayor နီၤ, အဝ့ၢ်ခိၣ်လၢအမ့ၢ်ဒၣ် Michael Gallim အဝဲတဲစ့ၢ်ကီးဝဲဒၣ်လၢနီၤ အဝဲသးအုးဝဲဒၣ်လၢဟံၣ်ဖိဃီဖိလၢအတၢ်လီၤမၢ်, ဒ်န့ၣ်အသိးပလံးလၢဘၣ်ကွၢ်ဆၢၣ်မဲာ်ဝဲဒၣ် investigation နီၤ, တၢ်ဃိထံၣ်ဝဲဒၣ်ပလံးသ့ၣ်တဖၣ်စ့ၢ်ကီး ဒီးတၢ်ဃိထံၣ်ဝဲန့ၣ်စးထီၣ်ဝဲဒၣ်နီၤ. ဒီးဖဲလၢအဝဲသ့ၣ်ကတိၤတၢ်ဆၢကတီၢ်န့ၣ်နီၤ, ပှၤလၢဟဲလၢပှၤကမျၢၢ်အကျါတဝဲနီၤ, အဝဲသ့ၣ်ကိးပသူထီၣ်ဝဲဒၣ်လၢ ပလံးလၢအမၤသံတၢ်န့ၣ်နီၤ, တၢ်ကြၢးဒုးဟးထီၣ်လၢအမူဒါ ဒီးတၢ်ကဘၣ်လိာ်ကွီၢ်ဝဲဒၣ်လၢ first degree murder မ့ၢ်နီၤ, လၢအဝဲန့ၣ် တၢ် first degree murder န့ၣ် လီၤဂာ်လၢတၢ်ကူၣ်မၤသံတၢ်မ့ၢ်နီၤ. အဃိန့ၣ် တၢ်သ့ၣ်တဖၣ်အံၤ အဝဲသ့ၣ်နၢ်ဟူစ့ၢ်ကီးဝဲဒၣ်နီၤ. ဒီးတကးဒံးဘၣ်န့ၣ် တနံၤညါအံၤစ့ၢ်ကီး တနံၤညါအံၤစ့ၢ်ကီးန့ၣ် ဘၣ်တၢ်မၤဝဲဒၣ် candlelight နီၤ, တၢ်ဒွဲၣ်ဝဲဒၣ်ပနဲလၢတၢ်သူၣ်အုးသးအုးဝဲဒၣ်လၢ သးစၢ်ဖိညါမှ့တဝဲနီၤ, ဘၣ်တၢ်မၤသံဝဲဒၣ်ဒ်အံၤ. ဒ်န့ၣ်အသိးနီၤ, ပလံးသၢဂၤလၢအဘၣ်ထွဲဝဲဒၣ်လၢတၢ်ဂ့ၢ်ဝဲအံၤန့ၣ် ခဲအံၤန့ၣ် အဝဲသ့ၣ်ဘၣ်တၢ်မၢဘၣ်စၢၤလၢအိၣ်ပတုာ်လၢတၢ်မၤတစိၢ်တလီၢ်, တမ့ၢ်လၢတၢ်ထုးထီၣ်လၢတၢ်မၤဒံးဘၣ်နီၤ. ဒီးတယံာ်ဘၣ်န့ၣ် အဝဲသ့ၣ်အမံၤတဝဲန့ၣ် ဘၣ်တၢ်ကထုးထီၣ်ဝဲဒၣ်မ့ၢ်နီၤ. ဒီးလီၤဆီဒၣ်တၢ်ပလံးတဂၤလၢအခးသံတၢ်န့ၣ် အဂီၢ်န့ၣ် ပှၤ post လီၤဝဲဒၣ်အိၣ်ဝဲ, ခီနီၤ, ယကကွၢ်က့ၤဝဲဒၣ်ချ့ချ့ဖိမ့ၢ်နီၤ. Post လီၤဝဲဒၣ်အိၣ်အဃိန့ၣ် ဆိကမိၣ်ယထံၣ်ဖဲ ယဃုတဘၣ်လၢၤဘၣ် နာ်က့ အဝဲန့ၣ် သုမ့ၢ်ကွၢ်လၢ social media န့ၣ် ကအိၣ်ဝဲဒၣ်လီၤ. ဒီးယကပျးန့ၢ်ဝဲဒၣ်သုတစဲးဖိလၢတနံၤညါအံၤတဝဲလၢအဝဲန့ၣ် press conference တဝဲနီၤ, တၢ်အိၣ်သးဒ်လဲၣ်မ့ၢ်နီၤ. Yo, Dan, they shot a 13-year-old kid. It's over. I mean, you guys. Okay, hold on. အဝဲဒၣ်ဝံၤဒ်သိးဘၣ်က့ၤအိၣ်ကီး Come upstairs, come on. Yeah. အဝဲန့ၣ် ခဲမ့ၢ်ဒိ press conference ဝံၤလံ so community ခိၣ်နၢ်သ့ၣ်ကထံၣ်လီၤတၢ် Now the Karen community leaders, we're gonna meet, we're gonna discuss our options, whether it's getting lawyers, whether it's whatever, we're gonna sit down with the family, we're gonna discuss. So, right now, Can you guys, like, let us explain in Karen language first? Yo, guys, listen up, everybody. Okay ဒီးအဝဲအံၤန့ၣ်လၢ press conference အဆၢကတီၢ်တဝဲဒ်သုထံၣ်ဝဲဒၣ်အသိးလီၤနီၤ. ပှၤအါဂၤတဝဲန့ၣ် အိၣ်ဒီးတၢ်သူၣ်ဒိၣ်သးဖျိးလၢတၢ်ဘၣ်ကဲထီၣ်ဝဲဒၣ်လၢပှၤသးစၢ်ဖိဝဲအံၤ အဃိန့ၣ် ကဲ ယကကွၢ်ဒၣ် comment သ့ၣ်တဖၣ်ဒီးသုတၢ်ထံၣ်အိၣ်ဒ်လဲၣ် ဒီးသုတၢ်သံကွၢ်မ့ၢ်န့ၣ် သံကွၢ်သ့နီၤ. ဒီးတၢ်ဝဲအံၤကမ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလိာ်သးတၢ်ထံၣ်နီၤ. Can you share about benefit of democracy and benefit of communism? Okay, that would be another topic နီၤ. တၢ်ခါန့ၣ်ဒ်က share လီၤဆီမ့ၢ်နီၤ. Okay. I feel sad, I feel cry, I feel pity, I feel heartache when I watch videos. I know နီၤ. အဝဲသံနီၤ, အဝဲ တုၤမ့ၢ်လၢပလဲၤခးအီၤတဘျီဃီဝံၤအီၤဒ်န့ၣ် ပလဲၤသ့ၣ်န့ၣ်ဂဲၤဆၢစ့ၢ်ကီးနီၤ. အဝဲသ့ၣ်ဘီန့ၣ်ကွၢ်လီၤန့ၣ် အဝဲသွံၣ်လီၤဒီး အဝဲမၤန့ၢ်ဝဲဒၣ် first aid မ့ၢ်နီၤ. တဘျီဃီဂ့ၤဂီၤအူတဘျီဃီဒီး တၢ်လဲၤဆှၢဝဲဒၣ်လၢတၢ်ဆါဟံၣ်လၢဝဲ တၢ်ဆါဟံၣ်ဘၣ်ဆၣ်ဒီး အဝဲလဲၤတုၤလၢတၢ်ဆါဟံၣ်ဒီးသံဝဲဒၣ်လီၤနီၤ. ကျိန့ၣ်ဘၣ်ဝဲဒၣ်လၢအသးနါပှၢ်, ယဆိကမိၣ်ကဘၣ်ဘၣ်လၢအသးဖျၢၣ်ဒီး မ့တမ့ၢ်ဒီးလၢအ့ဟိတၢ်ဒ်သိးသွံၣ်ကျိၤဖးဒိၣ်ဧါနီၤ, လၢအရ့ဒိၣ်ခါခါမ့ၢ်နီၤ. အဃိန့ၣ် သးစၢ်ဝဲန့ၣ် အဝဲသံဝဲဒၣ်နီၤ. နလဲၤဝဲဒၣ်လၢ e-visa မ့ၢ်နီၤ, Thailand e-visa န့ၣ် apply ဝဲဒၣ်ဖဲန့ၣ်သ့လီၤနီၤ. ဒီးဖဲလၢ conference ဆၢကတီၢ်န့ၣ် အဝဲအမိၢ်လဲၤစ့ၢ်ကီးနီၤ, အဃိန့ၣ် လီၤသးဘၣ်ဒိနီၤ. အဝဲအံၤန့ၣ်မ့ၢ်ဝဲဒၣ် ညါမှံအမိၢ်မ့ၢ်နီၤ, ဝဲန့ၣ်ညါမှံအမိၢ်, ဒီး လီၤသးကညီၤဒိၣ်မးနီၤ, ဒီးလီၤသးဘၣ်ဒိဒိၣ်မးနီၤ. ပဒံၣ်ပဖိန့ၣ် ပအဲၣ်အီၤကိးဂၤဒဲးလီၤမ့ၢ်ဧါနီၤ. အဃိန့ၣ် ပှၤလၢကဲမိၢ်သ့ၣ်တဖၣ်ဒီး ဒိသူၣ်ဒိသးဘၣ်လီၤနီၤ. ပအဲၣ်ဒိးလၢတၢ်ဂ့ၤလၢပဖိအဂီၢ်လီၤနီၤ. ဘၣ်ဆၣ်ဒီး အဝဲတၢ်ကဲထီၣ်ဝဲဒၣ်ဒ်န့ၣ်နီၤ, ယဆိကမိၣ်ဒီး မိၢ်ပၢ်ဒီးသးဘၣ်ဒိသပှၢ်လီၤမ့ၢ်နီၤ, ဃုာ်ဒီးဟံၣ်ဖိဃီဖိဒီး ပှၤကညီသဝၢနာ်က့သးဘၣ်ဒိစ့ၢ်လီၤမ့ၢ်နီၤ. အဃိန့ၣ် ဖဲလၢအမိၢ်တဝဲန့ၣ် ဒိကနၣ်ဝဲဒၣ်လၢပှၤ interpret ပလံးတဲလီၤတၢ်ဒီး ပှၤ interpret က့ၤလၢအဝဲန့ၣ် ပှၤကညီကျိာ်ဧါနီၤ, ယဆိကမိၣ်ကတိၤပှၤကညီ မ့တမ့ၢ်ပယီၤတမံၤမံၤဒီး အဝဲန့ၣ် အဝဲ တၢ်စံးဝဲဒၣ်လၢအဝဲ အဝဲန့ၣ် ဝဲတဲတၢ်လဲၣ် အမဲာ်ထံလီၤဘၣ်သးမ့ၢ်နီၤ. အံၤန့ၣ် နကထံၣ်ဝဲဒၣ်တၢ်ဂီၤဝဲအံၤနီၤ, အဝဲအံၤညါမှံဒီးအမိၢ်နီၤ. လီၤသးဘၣ်ဒိညါကွၢ်လီၤတၢ်ဂီၤတဘ့ၣ်နီၤ. ဒီးတနံၤညါအံၤန့ၣ် ပလံးလၢအကတိၤလီၤလၢ press conference နီၤ. မ့ၢ်တၢ်လီၢ်ဝဲအံၤဒ်န့ၣ် ကဲလၢတၢ်ကဲထီၣ်သးမ့ၢ်နီၤ, ကဲထီၣ်ဝဲဒၣ်လၢ Friday night နီၤ. ကဲ တၢ်သံကွၢ်မူကဲသ့ၣ်တဖၣ်နီၤ. Okay. သရၣ်မုၣ်အမၤကမၣ်မနုၤလဲၣ်နီၤ. အမၤကမၣ်တၢ်ဒ်တအိၣ်နီတမံၤဘၣ်, အိၣ်ဒၣ်လီၤလၢတၢ်ခံ အနၣ်ရံၣ် 10 ဘျဲၣ်လံဒီး အဝဲသ့ၣ်ဟးလၢကျဲမုၢ်ခိၣ်ဒီး ပလံးတဝဲန့ၣ် ကဆဲးဝဲဒၣ်ကန့ၣ်မ့ၢ်နီၤ. ဝဲန့ၣ် အသကိးခံဂၤမ့ၢ်နီၤ, အဝဲတဂၤဒီး အဝဲအသကိးတဂၤ တဲဒၣ်သးစၢ်ခံဂၤမ့ၢ်နီၤ, မ့ၢ်အဒီသကိးအဒ်တသ့ၣ်ညါဘၣ်. ဘၣ်ဆၣ်ဒီး အဝဲဂဲၤထၢၣ်စံးဝဲဒၣ် တကးဒံးဘၣ်န့ၣ် အပျးန့ၢ်ဝဲဒၣ်ပလံးလၢအကျိမ့ၢ်, နာ်က့အကျိန့ၣ်ကဲကျိအသူးလီၤ. ဘၣ်ဆၣ်ဒီး ပလံးကသ့ၣ်ညါလၢအကျိအသူးဧါ တသူးဧါဒ်တသ့ၣ်ညါဘၣ်မ့ၢ်နီၤ, ဆိကမိၣ်ဒ်ပလံးတသ့ၣ်ညါဘၣ်ဒၣ်တၢ်ခံနီၤ. ဒ်လဲၣ်ဂ့ၤသ့ၣ်န့ၣ် တၢ်အဖီၣ်ဝဲအီၤန့ၣ်လံမ့ၢ်ဧါနီၤ, အဖိသၣ်လီၤမ့ၢ်ဧါနီၤ, ယဆိကမိၣ်မ့ၢ်နီၤ, ပံဃာ်စုဒီးဝံၤလီၤမ့ၢ်ဧါ, ယထံၣ်လၢအထိဝဲဒၣ်မဲာ်သးက့ ဘၣ်ဒီးကျိပိၢ်ထီၣ်န့ၣ် ယကွၢ်န့ၣ် တဘၣ်လၢၤဘၣ်မ့ၢ်နီၤ, တၢ်တထံၣ်န့ၣ်လၢ ပလံးန့ၣ် အမူဒါလၢဘၣ်ဟံးတၢ်ဘံၣ်တၢ်ဘၢ ဘၣ်ဆဲးကွၢ်တၢ်မ့ၢ်နီၤ, ဘၣ်ဆၣ်ဒီးတၢ်လၢပှၤသးစၢ်န့ၣ် အလုၢ်အလၢ်တဂၤတမံၤတမံၤလီၤမ့ၢ်ဧါနီၤ, ဒီးဝဲန့ၣ် ပလံးထံၣ်ဝဲဒၣ်လၢပျးန့ၢ်ဝဲဒၣ်ပလံးလၢကျိဒီးအစံၣ်နီၤ, ဒ်လဲၣ်ဂ့ၤသ့ၣ်အဖီၣ်ဝဲအီၤန့ၣ်လံနီၤ, အဖီၣ်ဝဲအီၤန့ၣ်လံမ့ၢ်ဧါနီၤ, တလိၣ်မးထိမဲာ်သးဘၣ်နီၢ်ကီၢ်န့ၣ်, မ့ၢ်တၢ်ဂ့ၢ်ဒ်လဲၣ်ဒ်လဲၣ်ဒီး မ့ၢ်ဖီၣ်တံၢ်ဃာ်ဝဲဒၣ်အစုန့ၣ်လီၤနီၤ, အဝဲန့ၣ် ဖိသၣ်ဝဲန့ၣ် အနီၢ်တဒိၣ်အီၤထဲန့ၣ်က့ဘၣ်, ဒီးပလံးဒီးတမ့ၢ်ဂၤတဂၤဘၣ် သၢဂၤညါက့, အဃိန့ၣ် တၢ်ဝဲအံၤန့ၣ် တကြၢးကဲထီၣ်ဘၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ် တကြၢးကဲထီၣ်ဘၣ်မ့ၢ်နီၤ, အတၢ်ကမၣ်ဒ်တအိၣ်နီတမံၤဘၣ်, တမ့ၢ်လၢအမၤကမၣ်တၢ်နီတမံၤဘၣ်, ဘၣ်ဆၣ်ဒီး နကၠီၤကျိဒီးနပျးန့ၢ်ပလံးလၢကျိဒီး တၢ်ဝဲန့ၣ်ဒီး ပလံးကလူၤဒၣ်နၤလီၤမ့ၢ်နီၤ, ဒ်လဲၣ်ဂ့ၤသ့ၣ်န့ၣ် လၢပလံးဖီၣ်န့ၢ်လံဒီး တကြၢးလၢအဝဲန့ၣ် အထိအမဲာ်သးဘၣ်, ဒီးတကြၢးလၢတုၤလၢအဘၣ်ခးသံဝဲဒၣ်အီၤန့ၣ်ဘၣ်. ဒီးပလဲၤအီၤဒ်ကၠီၤကျိကဲးအကျိၤအီၤဒ်န့ၣ် ဘၣ်သ့ၣ်အအိးထီၣ်ပာ်သးအံၤနီၤ, အဃိန့ၣ် မ့ၢ်အကျိန့ၣ် ဟးထီၣ်ဖုးဧါ, မ့တမ့ၢ်ဒီး ကနူၣ်လိာ်သးကန့ၣ်ဒီးအခွဲးဘၣ် ပတဲတဘၣ်ဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ ယထံၣ်ဝဲဒၣ်လၢ တၢ်ဝဲအံၤန့ၣ်တလၢမ့ၢ်နီၤ, အဝဲန့ၣ် ယသးဘၣ်ဒိလၢဟံၣ်ဖိဃီဖိအဂီၢ်စ့ၢ်မ့ၢ်နီၤ. It is indeed very sad. ဒီးဒ်သိးယတဲမုၢ်ကလီၤနီၤ. Yes, he's not doing anything technically မ့ၢ်နီၤ, တမ့ၢ်လၢ တၢ်ကမၤအူတမံၤမံၤအဃိပှၤလူၤအီၤဘၣ်. ဘၣ်ဆၣ်ဒီး ပလံးမ့ၢ်စံးပှၤမ့ၢ်ဆဲးကွၢ်ဘၣ်န့ၣ်နီၤ, ယၤသ့ၣ်န့ၣ် ပလံးမ့ၢ်ပတုာ်ယကါသ့ၣ်မတၤသ့ၣ်န့ၣ် ယပာ်ယမဲာ်ဃၣ်သံလီၤနီၤ, ပလံးမ့ၢ်သံကွၢ်န့ၣ်တဲဆၢလီၤနီၤ. အဃိန့ၣ် အါစုအါဘျီန့ၣ် ယတန့ၢ်ကြီဝဲဒၣ် ticket ဘၣ်, ယတန့ၢ် ticket နီတဘျီဘၣ်. ပလံးမ့ၢ်ပတုာ်ယၤန့ၣ်န့ၣ် ပဒိကနၣ်ဘျီန့ၣ် ဃ့ပှၤတၢ်သ့ၣ် ပမၤဆၢဝဲန့ၣ် ပတဲဆၢယံာ်က့က့ဝဲန့ၣ် ပလံးန့ၣ်ပျၢ်ပှၤမုာ်မုာ်လီၤမ့ၢ်နီၤ. I want to know the reason why police chase him. Police chase him န့ၣ် ကဲလီၤလၢဒ်သိးတၢ်ခံကန့ၣ် ဒီးအဝဲသ့ၣ်ဟးဒီး ပလံးကဆဲးကွၢ်ဝဲဒၣ်ကန့ၣ်လီၤမ့ၢ်နီၤ. As someone who went to school with Nya, I genuinely feel so angry at the cop. He was never armed. They are just trying to make him look bad. May he rest in peace. Oh, okay နီၤ, အဝဲ I'm sorry for you, you know, အဝဲန့ၣ် ကဲနသ့ၣ်ညါအီၤမ့ၢ်နီၤ, နသ့ၣ်ညါအီၤဒီး နသးဘၣ်ဒိဒိၣ်စဲးနီၤ. အဃိန့ၣ် လၢတၢ်ကစီၣ်အကွဲးဝဲကန့ၣ်လီၤမ့ၢ်နီၤ. အဃိန့ၣ် တဘၣ်ဆိကမိၣ်လၢယတဲလၢပလံးအဂီၢ်ဒ်န့ၣ် တမ့ၢ်ဘၣ်မ့ၢ်နီၤ. ယသးအုးစ့ၢ်ကီးဒီး ပထံၣ်ဘၣ်ဝဲဒၣ်လၢပပှၤတဝၢပူၤဒီးတကးဒံးဘၣ်အမိၢ်နီၤ, နာ်က့ထံၣ်လၢအတၢ်ကစီၣ်သ့ၣ်တဖၣ်ဒ်န့ၣ် အကွဲးဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် နာ်က့ဆၢမုၢ်လၢ်လၢအဝဲန့ၣ် ပလံးန့ၣ် တၢ်ကလိၣ်ကွီၢ်မ့ၢ်နီၤ, တၢ်မ့ၢ်တၢ်တီရ့ကဖျါထီၣ်မး. Like to inform police, don't fear much if you outnumber, you know you are gonna be safe and you have backup. I know နီၤ, ဖိသၣ်လီၤဒီးမ့ၢ်ဧါနီၤ, အဝဲန့ၣ် တလိၣ်လၢအဘၣ်ပျံၤဖိသၣ်ဘၣ်နီၤ. အါစုအါဘျီန့ၣ် ထံၣ်လၢပှၤလၢပလံးခးသံန့ၣ် ကၠီသူၣ်ကၠီဝါဂ့ၤ ဆိကမိၣ်န့ၣ်မ့ၢ်နီၤ, တၢ်အိၣ်သးအါတက့ၢ်လၢန့ၣ် တကြၢးခးသံဝဲဘၣ်န့ၣ် အိၣ်ဒီဒူၣ်မ့ၢ်နီၤ. ဘၣ်မနုၤဃိယဆိကမိၣ် ဒီးနဖီၣ်န့ၢ်ပှၤတဂၤလံဒီး အဝဲန့ၣ် အိၣ်လၢနစုပူၤလံဒီး နဘၣ်ခးသံဒံးအီၤနီၤ, နခးလၢအခီၣ်သ့ၣ်မး, အဒိဒ်သိးနမ့ၢ်ဘါယိၤ နမ့ၢ်ပျံၤတၢ်ဒီး ခးလၢအခီၣ်ဧါ ခးလၢအစုဧါ ဒ်သိး တမံၤမံၤလၢအမၤဆၢနၤတသ့ဘၣ် နာ်က့အသးသမူအီၤတဘၣ်ဒိဘၣ်ကန့ၣ်မး, တမ့ၢ်လၢယတဲဝဲဒၣ်လၢညါမူအ case ဘၣ်မ့ၢ်နီၤ, လၢ case အဂၤသ့ၣ်လၢယထံၣ်ဘူးမ့ၢ်နီၤ. အဃိန့ၣ် အါစုအါဘျီန့ၣ် ပလံးတဝဲန့ၣ် အစုတလၢခီၣ်တလၢန့ၣ် အိၣ်ဒီဒူၣ်မ့ၢ်နီၤ. Crazy police doing stupid things, they must check out deeply. True နီၤ, အဝဲန့ၣ် ပ police သ့ၣ်တဖၣ်န့ၣ် ပတၢ်ကဘၣ် investigate အီၤနီၤ. I think accident happened, he didn't want to kill နီၤ. ကမ့ၢ်ဒၣ်က့ accident နာ်က့ ယကွၢ်လၢ video န့ၣ် ယသးပှံၢ်ထီၣ်ဖးဒိၣ်ညါ ဘၣ်မနုၤဃိလဲၣ်, အလူၤဝဲဒၣ်ပှၤဖိသၣ်တဂၤ, 13 နံၣ်န့ၣ် ပှၤဖိသၣ်လီၤမ့ၢ်နီၤ, အလူၤဝဲပှၤဖိသၣ်တဂၤန့ၣ် အလူၤဝဲသၢဂၤ, ဘျီန့ၣ် ဖီၣ်န့ၢ်ဝဲဒၣ်လံနီၤ, လီၤဃံၤလီၤဟီၣ်ခိၣ်လိၤလံဒီး ဖီၣ်ဃာ်စုဝံၤဧါ, မ့ၢ်အစုန့ၣ် တမ့ၢ်မးလၢကဒိၣ်ထဲန့ၣ်ဘၣ် မ့ၢ်ကၠီၤတ့ၢ်တခီဒၣ်ကန့ၢ်နီၤ, ထိဝဲဒၣ်မဲာ်သးဒံး, ထိဝဲဒၣ်တဘျုးထံၣ်နီၤ, ခံထံၣ်သၢထံၣ်ညါဒံး, ဘျီန့ၣ်တကးဒံးဘၣ်န့ၣ် ခးဝဲဒၣ်အဃိန့ၣ် this is more than accident နီၤ, လၢယတၢ်ထံၣ်န့ၣ် တၢ်ဝဲအံၤန့ၣ် တမ့ၢ်ဝဲဒၣ် accident ဘၣ်မ့ၢ်နီၤ, ကမ့ၢ်ဝဲဒၣ်လၢ အဝဲန့ၣ် ပလံးတဝဲန့ၣ်နီၤ, အတပလီၢ်ဝဲဒၣ်အကစၢ် အ action တဝဲန့ၣ် ကကဲထီၣ်ဝဲဒၣ်တၢ်ဒ်အံၤဘၣ်နီၤ, ပလံးတဝဲန့ၣ်နီၤ မၤဝဲဒၣ်တၢ်ဒ်န့ၣ် ဘၣ်ဒိဝဲဒၣ်ဟံၣ်ဖိဃီဖိဆံးအါလဲၣ်, ပှၤဖိခွါတဂၤ, ဖိခွါတဂၤဘၣ်လီၤမၢ်, အမိၢ်အပၢ်တန့ၢ်ဘၣ်လၢက့ၤအီၤနီတဘျီဘၣ်မ့ၢ်နီၤ, အဃိန့ၣ် I know နီၤ, နာ်က့ပတဲဘၣ်မ့ၢ်နီၤ, ဖိဒံဖိသၣ်ဒီး အ judgment န့ၣ် တဒ်သိးသးပှၢ်ဘၣ်မ့ၢ်နီၤ, တၢ်လၢဖိသၣ်န့ၣ် တမ့ၢ်အနၢ်ပၢၢ်တၢ်ဒ်သိးပှၤသးပှၢ်ဘၣ်မ့ၢ်ဧါ, ဒီးအဝဲအိၣ် 13 နံၣ်လီၤနီၤ, အဝဲန့ၣ် မ့ၢ်အစံၣ်လၢတၢ်ဂ့ၢ်မနုၤလဲၣ် ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ်လၢအနီၤ, အဝဲန့ၣ် ဖိသၣ်အသိးလီၤနီၤ, အတၢ်ဆိကမိၣ်န့ၣ်ကအိၣ်ဒၣ်လၢ နဖီၣ်ယၤန့ၢ်ဘၣ်ယကစံၣ်နီၤ, တမ့ၢ်လၢကဆိကမိၣ်ဝဲဒၣ်လၢ ပလံးကမၤသံအီၤကန့ၣ်ဘၣ်မ့ၢ်နီၤ, အဃိန့ၣ် ယဆိကမိၣ်လၢပှၤဖိသၣ်တၢ်ထံၣ်န့ၣ်မ့ၢ်နီၤ, အဝဲန့ၣ် အဝဲကဆိကမိၣ်ကန့ၣ်မ့ၢ်နီၤ. He is small and there are three big police. Just one of them can handle him without using gun. true နီၤ, that's what I'm saying နီၤ. အဝဲနီၢ်ဆံးဆံးဖိလီၤနီၤ, အဖိသၣ်လီၤ ပှၤ 13 နံၣ်န့ၣ် ဖိသၣ်လီၤနီၤ. နကဲပလံးဒီး နလူၤညါဖိသၣ်တဘၢဘၢညါဒီး နကမၤဒီးကျိဒီးကွၢ်နီၤ. တၢ်လၢပလံးန့ၣ် အကၤဝဲဒၣ် vest လီၤမ့ၢ်ဧါ, အကၤဝဲဒၣ်စံးကးလီၤမ့ၢ်ဧါ. ဘၣ်ပျံၤဘၣ်ဖုးပှၤဖိသၣ်တဂၤဒီး ဘၣ်လူၤညါလၢကျိဒီးဝၣ်ကန့ၣ်အီၤန့ၣ်န့ၣ် တကြၢးကဲထီၣ်ဘၣ်မ့ၢ် ယအဲၣ်ဒိးစံးတၢ်န့ၣ်လီၤ. I was fight with police many times because sometimes they crazy, stop the people, they stop me for nothing. Yeah, sometimes you have to fight နီၤ. အဝဲန့ၣ် if they stop you for nothing, ပလံးလၢအဝဲန့ၣ် ပကတဲတၢ်လဲၣ် ပတုာ်ကြီပှၤကန့ၣ် အိၣ်စ့ၢ်ကီးလီၤမး. ဘၣ်မနုၤဃိပလံးစ့ၢ်ကီးကဲပှၤကညီလီၤမ့ၢ်ဧါ, မၤကမၣ်တၢ်သ့လီၤမ့ၢ်ဧါနီၤ. We can't trust everyone. ယကွၢ်ခးဝဲနီၢ်ကီၢ်လီၤ တမ့ၢ်အစ့တပျၢ်ဘၣ်နီၤ. ယၤနီၤ ကိးညါလၢ video ဝဲအံၤ အိၣ် video ဝဲအံၤမ့ၢ်တအိၣ်ဘၣ်န့ၣ် အဝဲသ့ၣ်ကတဲဝဲဒၣ် ဒ်သိး ကတဲတရံးဝဲဒၣ်ဒီးကတဲပျဲၢ်ဝဲဒၣ်အသးသ့ၣ်ကအိၣ်မးနီၤ. ယအဲၣ်ဒိးစံးတၢ်န့ၣ် Lesson for other ကညီ please don't run when you are asked by police နီၤ. ယဆိကမိၣ်တလိၣ်ဃ့ၢ်ဘၣ်နီၤ. ဘၣ်မနုၤဃိလဲၣ် နမ့ၢ်ဃ့ၢ်အီၤဒ်န့ၣ် အဝဲန့ၣ် အါတက့ၢ်ကဲထီၣ်ကၢ်အံၤမးနီၤ. ဒ်သိးနကွၢ်လၢကလုာ်အဂၤသ့ၣ်မတၤသ့ၣ် နမ့ၢ် resist ဝဲဒၣ် နမ့ၢ်ဃ့ၢ်သ့ၣ်မတၤသ့ၣ်န့ၣ် အါတက့ၢ်ကဲထီၣ်လၢတၢ်ကၢ်အံၤမးမးလီၤမးနီၤ. နာ်က့ဖဲအံၤန့ၣ် ယတအဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ် ညၣ်မှံဘၣ်. ဘၣ်မနုၤဃိတထံၣ်န့ၣ် အဝဲဖိသၣ်နီၤ. ခံထံၣ်တထံၣ်န့ၣ် တၢ်ကမၣ်တအိၣ်နီတမံၤဘၣ်နီၤ. တမ့ၢ်လၢအမၤကမၣ်တၢ်အဃိပလံးလူၤအီၤဘၣ်. ကဲဒၣ်လီၤလၢအဟးလၢတၢ်ခံ ဒီးဘၣ်သ့ၣ်သ့ၣ်တၢ်လီၢ်ဖဲန့ၣ်န့ၣ် တၢ်လီၢ်ဒ်လဲၣ်တသ့ၣ်ညါဘၣ်. မ့ၢ်အိၣ်ဒီး gangster သ့ၣ်ကအါနီၤ, ဒီးပလံးဟးဆဲးကွၢ်တၢ်ကၢ်န့ၣ် ယတဲတဘၣ်ဘၣ်. နာ်က့ အဝဲဟးလၢတၢ်ခံဒီးပလံးဆဲးကွၢ်ကၢ်န့ၣ်လီၤမးနီၤ, ဆဲးကွၢ်ယိယိလီၤ. တမ့ၢ်လၢအတၢ်ကမၣ်အိၣ်ဘၣ်. ဘၣ်ဆၣ်ဒီးအလူၤဝဲဒီး တုၤလၢဘၣ်မၤသံဝဲကၢ်အံၤန့ၣ် အဝဲန့ၣ် ကဲထီၣ်ဝဲဒၣ်လၢတၢ်လၢအတကြၢးကဲထီၣ်ဘၣ်နီၤ. မ့ၢ်ဒီး what do you mean accident happen? He already fall down and other police come and shot him. You got no. Okay, okay, let's not fight each other. Okay နီၤ. တလိၣ်ပအ့ၣ်လိာ်က့ၤသးကဒဲကဒဲဘၣ်. ဘၣ်မနုၤဃိလဲၣ် ပှၤတဂၤတဂၤဒီးအဝဲ တၢ်ထံၣ်ကအိၣ်တဂၤတမံၤမးနီၤ. ဘၣ်ဆၣ်ဒီး we all know this is not just accident, 'cause နကဲပလံးသၢဂၤဒီး နလူၤဖိသၣ်တဂၤဒီး တုၤလၢ ဘၣ်ကဲထီၣ်လၢခးသံအီၤဒ်န့ၣ် ပကိးညီညီလၢ accident တသ့ဘၣ်မးနီၤ. အဃိန့ၣ် မ့ၢ်လီၤပထံၣ်ဝဲဒၣ် video မုၢ်ကလီနီၤ, ယကွၢ်န့ၣ်သးဘၣ်ဒိအဃိန့ၣ် ယတအဲၣ်ဒိးပျးခံဘျီလၢၤဘၣ်နီၤ. ယကွၢ်န့ၣ်သးဘၣ်ဒိမးနီၤ, အထိဝဲဒၣ်ဖိသၣ်န့ၣ် သးဘၣ်ဒိညါ, ဆိကမိၣ်စၢ်ဝဲမ့ၢ်ကဲပဒ်ပဖိသ့ၣ်မးနီၤ, ဖိသၣ်န့ၣ် အမၤကြီတၢ်ကၢ်န့ၣ်သ့လီၤ. ဘၣ်ဘျီခီန့ၣ် ပကစၢ်ပဖိမးန့ၣ် ဘၣ်ဘျီခီမၤကမၣ်တၢ် ဟဲဖဲ ဟဲဖဲ မိၣ်သးစံၣ်ဒံးမ့ၢ်ဧါနီၤ. အဃိန့ၣ် တၢ်လၢဖိသၣ်န့ၣ် ဘၣ်ဘျီခီတၢ်ကမၣ်တအိၣ်နာ်က့သ့ၣ်န့ၣ်နီၤ, ပသ့တဘၣ်မးမးနီၤ, အကစံၣ်ဒၣ်တၢ်လီၤ, အခိၣ်နူာ်ဝါယဲကၢ်လဲၣ် ပတသ့ၣ်ညါဘၣ်နီၤ. အဃိန့ၣ် let's unite နီၤ, အဝဲန့ၣ် what say his အဝဲအိၣ်လၢ Utica, New York နီၤ, Utica City, New York. ကျိတပာ်ဘၣ် ပာ် phone လီၤ. အိ အတကၠီၣ်ကျိဘၣ်နီၤ. ယထံၣ်တၢ်ကစီၣ်တဖၣ်န့ၣ် ကွဲးဒၣ်လၢကျိမး, ဘၣ်ဆၣ်ဒီးပတသ့ၣ်ညါဘၣ်နီၤ. နာ်က့သ့ၣ် video လၢ ကိညၢ်လၢအဝဲန့ၣ် တၢ်ဖးသူမုၣ်တဂၤန့ၣ် အဝဲ video record ပာ်ဝဲဒၣ်. ဘၣ်မနုၤဃိတၢ်ဒ်န့ၣ် ကဲထီၣ်အါတက့ၢ်လၢ အဝဲန့ၣ် တၢ်ဖးသူ community န့ၣ် အဝဲသ့ၣ်ကွၢ်ဆၢၣ်မဲာ်ဘၣ်ဝဲဒၣ်ဒီဒူၣ်န့ၣ် အဃိသတးန့ၣ် တနံၤညါအံၤ ဖဲလၢပှၤမၤဝဲဒၣ် press conference န့ၣ်ယါနီၤ, ပဝဲပှၤကညီသ့ၣ်န့ၣ်နီၤ ဒီပုၢ်ဝဲၢ် ယအဲၣ်ဒိးတဲဝဲဒၣ်တမံၤနီၤ, ပတၢ်တူၢ်ဘၣ်သ့ၣ်တဖၣ်န့ၣ် ပကဘၣ်ပာ်ဖျါထီၣ်ဝဲဒၣ်အီၤလၢအကြၢးအဘၣ်မ့ၢ်နီၤ. ဖဲလၢတၢ်အိၣ်သးလၢနကြၢးသးပှံၢ်အလီၢ်န့ၣ် နကဘၣ်သးပှံၢ်လီၤမ့ၢ်နီၤ. အဒိဒ်သိးသးစၢ်တဂၤအံၤန့ၣ် နမ့ၢ်ကွၢ်လၢ video အဖီခိၣ်န့ၣ်နီၤ နကြၢးသးပှံၢ်လီၤ. အန့ၣ် community ဒီဒူၣ်န့ၣ် လဲၤဟီကိးပသူအီၤနီၤ, ပှၤဒူၣ်န့ၣ် နဘၣ်သးပှံၢ်, ဘၣ်မနုၤဃိလဲၣ်နီၤ. ဘၣ်မနုၤဃိနဘၣ်သးပှံၢ်လဲၣ်နီၤ. နမ့ၢ်တသးပှံၢ်ဘၣ်န့ၣ် အဝဲသ့ၣ်တဖၣ်န့ၣ် ကတဲဒၣ်လၢပလဲၤဝဲဒၣ်လၢ protocol ပလဲၤဝဲဒၣ်လၢ တၢ်ဘျၢအသိး ပကဃိထံသ့ၣ်ညါထဲန့ၣ်အပတီၢ်လီၤ. ဘၣ်ဆၣ်ဒီး နမ့ၢ်သးပှံၢ်ဒီးနမ့ၢ်မၤသီၣ်မၤသဲတၢ်န့ၣ် လၢတၢ်ဖီခိၣ်န့ၣ် အဝဲသ့ၣ်ဘၣ်ယိၣ်ဝဲဒၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်တအဲၣ်ဒိးလၢအမံၤဘၣ်ဒိဘၣ်. မုၢ်ဃီကိးနံၤဒဲးန့ၣ် ပှၤမၤတၢ်ဃုထၢမ့ၢ်ဧါ, နမံၤမ့ၢ်ဘၣ်ဒိဒီးပှၤတဃုထၢလၢနၤဘၣ်မ့ၢ်ဧါ. အဃိသတးန့ၣ် ဖဲလၢပှၤတဂၤဘၣ်မူဘၣ်ဒါဆၢကတီၢ်ဒီး တၢ်မ့ၢ်ကဲထီၣ်ဒီးပှၤကမျၢၢ်မ့ၢ်သးပှံၢ်ဒီးမ့ၢ်သီၣ်ဝံသဲကလၤန့ၣ် ပှၤတဂၤန့ၣ် ဘၣ်ယိၣ်ဝဲဒၣ်သပှၢ်လီၤ. အဃိသတးန့ၣ် နမ့ၢ်မၤသီၣ်မၤသဲသီၣ်ဝံသဲကလၤန့ၣ် နမ့ၢ် protest နီၤ, နမ့ၢ်ဃ့ထီၣ်ဝဲဒၣ် justice ဒီး ကဲ အဝဲန့ၣ် ပာ်ဖျါထီၣ်နတၢ်သးဒိၣ်န့ၣ် လၢတၢ်ဖီခိၣ်န့ၣ် ကတဲလီၤဝဲသ့ၣ် နကဘၣ်မၤမူနီၣ်မၤဝံသးဂ့ၢ်ဝဲအံၤနီၤ, မ့တမ့ၢ်န့ၣ် ပှၤကမျၢၢ်ပှံၢ်ထီၣ်ဝဲဒၣ်နီၤ. အဃိန့ၣ် ပှၤလၢတၢ်ဖီခိၣ်န့ၣ် အဝဲပျံၤဝဲဒၣ်နီၤ. အဃိန့ၣ် ပဝဲပကဲပှၤကညီသ့ၣ်တဖၣ်န့ၣ် ပလုၢ်ပလၢ်အိၣ်ဝဲဒၣ်လၢ မ့ၢ်ပကဘၣ်အိၣ်ဒီးတၢ်ယူးယီၣ်ပာ်ကဲကလုာ်ကစု ဘၣ်ဆၣ်ဒီးကဘၣ်မ့ၢ်လၢအလီၢ်အလီၢ်လီၤနီၤ. ဒီပုၢ်ဝဲၢ် ဖဲလၢနကြၢးသးပှ့ၤထီၣ် နမ့ၢ်တသးပှ့ၤအလီၢ်ဘၣ်န့ၣ်နီၤ နရှုံးလီၤ နရှုံးလီၤ. အဃိသတးန့ၣ် တၢ်မ့ၢ်ကဲထီၣ်ဝဲဒၣ်ဒီးသု community ပူၤဒ်အံၤန့ၣ် ကၠီၤသူကၠီၤဝါဂ့ၤနီၤ. မတၤမတၤအံၤ သုမ့ၢ်တသ့ၣ်ညါအံၤန့ၣ် မ့ၢ်သ့ၣ်ညါလၢပှၤကညီဖိန့ၣ်နီၤ သုကဘၣ်ဂဲၤဆၢထၢၣ်တဘျီဃီန့ၣ် သုကဘၣ်ဆၢထၢၣ် အဝဲန့ၣ် ဃူဃူဘျီန့ၣ်န့ၣ် ဂဲၤလိာ်လိာ်သးမ့ၢ်နီၤ. ဒ်သိးနကွၢ်စၢ်ဝဲတၢ်ဂ့ၢ်ဝဲအံၤန့ၣ် ပှၤလၢအလဲၤမၤသီၣ်မၤသဲတၢ်န့ၣ် တၢ်ဖးသူအါကတၢၢ်လီၤ. တၢ်ဖးသူအါကတၢၢ် အဃိန့ၣ် နဘၣ်စံးဘျုးတမံၤနီၤ. ဘၣ်မနုၤဃိလၢအဝဲသ့ၣ်တူၢ်ဘၣ်တၢ်အါဒီး အဝဲသ့ၣ်သ့ၣ်ညါဝဲဒၣ်နီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ ပဝဲပှၤကညီဖိသ့ၣ်တဖၣ်န့ၣ်နီၤ ပတသူဝဲဒၣ်ပသး ပ emotion သ့ၣ်တဖၣ်လၢအလီၢ်ဘၣ်ကျဲဘၣ်ဘၣ်. ထီဘိန့ၣ် flat လီၤနီၤ. ပမ့ၢ်လဲၤလၢသရိာ်ပူၤနာ်က့သ့ၣ်လီၤ ပဘၣ်စံးထီၣ်ပတြၢၤသူၣ်ဖှံသးညီ သးဝံၣ်စံးထီၣ်ပတြၢၤကစၢ်ယွၤန့ၣ် ပတမၤဘၣ်. ပှၤမ့ၢ်မၤန့ၣ် ပှၤတဲလၢ hallelujah ပှၤစူၢ်ကမၤနးကမၣ်တၢ်နီၤ. နာ်က့လၢပျၢၤလၢပျၢၤစီၤဒၤဝံးသ့ၣ် သးဝံၣ်စံးထီၣ်ပတြၢၤကစၢ်ယွၤဒ်န့ၣ်လီၤမ့ၢ် ဒ်န့ၣ်အသိးလီၤ. ဖဲလၢပှၤသးစၢ်တဂၤလၢပ community တဝဲန့ၣ် ဘၣ်တၢ်မၤသံအီၤလၢကျဲကပၤဒ်ဒ်န့ၣ်န့ၣ် တကြၢးကဲထီၣ်နီတစဲးဘၣ်. တုၤမ့ၢ်ပထံၣ်တဘျီဃီန့ၣ်နီၤ ကြၢးဝဲဒၣ်လၢ community ခဲလၢာ်န့ၣ် သးဒိၣ်ထီၣ်ဒၣ်နီၤ. နဘၣ်ပာ်ဖှိၣ်ဝဲဒၣ်နတၢ်သးဒိၣ်ဝဲန့ၣ် နကဘၣ်ပာ်ဖှိၣ်ဝဲဒၣ်နီၤ နကဘၣ်ပာ်ဖျါဝဲဒၣ်တၢ်သးဒိၣ်လီၤနီၤ. တမ့ၢ်ဝဲဒၣ်အလီၢ်လၢဘၣ်တဲ ပကဲပှၤကညီဖိ ပမ့ၢ်သီၣ်ဝံၤသဲကလၤ ပှၤကထံၣ်ဆံးပှၤ no ပကဲပှၤကညီဖိန့ၣ် ပကဲလီၤ. ပကဲပှၤကညီန့ၣ် ပ emotion အိၣ်လီၤ. တၢ်ဆၢကတီၢ်မ့ၢ်ဘၣ်လၢပဘၣ်ပာ်ဖျါထီၣ်ပတၢ်သးဒိၣ်န့ၣ် ပဘၣ်ပာ်ဖျါဝဲဒၣ်. တမ့ၢ်လၢဟးမၤဟးဂူာ်ဟးဂီၤညီတၢ်ဒီး ဟးမၤသံမၤဂီၤမၤကၣ်တၢ်ဘၣ်. နာ်က့ပာ်ဖျါထီၣ် emotion နီၤ. တၢ်ဝဲအံၤန့ၣ် ဘၣ်ပှၤန့ၣ် ပတတူၢ်ဘၣ် ပတူၢ်တကဲဘၣ် တၢ်စးန့ၣ်သ့ၣ်မ့ၢ်နီၤ. အဃိန့ၣ် ယထံၣ်ဝဲဒၣ်လၢအါစုအါဘျီန့ၣ် ပဝဲပှၤကညီန့ၣ် ပ emotion သ့ၣ် ပတပာ်ဖျါထီၣ်ဒ်သိးကလုာ်ဂၤထဲန့ၣ်ဘၣ်. အဒိဒ်သိးနကွၢ်စၢ်ကွၢ်လၢ Palestine တၢ်ကဲထီၣ်န့ၣ် Muslim လၢဟီၣ်ခိၣ်ဒီဘ့ၣ်န့ၣ် protest ပာ်ဖျါထီၣ် emotion လီၤ. ပဝဲပှၤကညီပ protest လၢပတၢ်ကဲထီၣ်လၢပထံလီၢ်ကီၢ်ပူၤဆံးအါလဲၣ် နီတစဲးဘၣ်. အိၣ်ဒၣ်ပအ့ၣ်လိာ်သးလၢ YouTube ပူၤလီၤနီၤ. အဃိသတးန့ၣ်နီၤ တၢ်လၢအကြၢး ပကြၢးမၤန့ၣ် ပတမၤဘၣ်. တၢ်လၢပတကြၢးမၤန့ၣ် ပမၤမ့ၢ်နီၤ. ယထံၣ်ဝဲဒၣ်ဒ်န့ၣ်မ့ၢ်နီၤ. We do need justice for him နီၤ. ပလဲၤလၢအခးသံအီၤတဂၤန့ၣ်နီၤ ကြၢးတၢ်ဒုးလီၢ်လၢထီၣ် ကြၢးတၢ်အဝဲန့ၣ် ထုးထီၣ်ကွံာ်လၢတၢ်မၤ ဒီးတကးဒံးဘၣ်န့ၣ် ညါမှဲဟံၣ်ဖိဃီဖိန့ၣ်နီၤ တၢ်ကဘၣ် reward က့ၤဝဲဒၣ်လၢ media ယသ့ၣ်ညါစ့ဝဲန့ၣ် ပှ့ၤက့ၤအသးသမူတန့ၢ်ဘၣ်. ဘၣ်ဆၣ်ဒီး just something, right? လၢကပာ်ဖျါထီၣ်ဝဲဒၣ်နီၤ အဝဲသ့ၣ်ဟံးမူဒါလၢတၢ်တမံၤမံၤမ့ၢ်နီၤ. တမ့ၢ် accident ဘၣ်နီၤ. တရားလိုတယ်နော် ဟုတ်တယ်နော်. US need to stop satanic religion, US and ban LGBT, don't let everything be free. There are Nazi and distortion the original nature of human and animal. Okay, I think I just have to hide this person. Maybe they are just new training police and can handle the situation so well. Maybe. ဘၣ်သ့ၣ်သ့ၣ်ဘၣ်ဆၣ်ဒီး still they have to take responsibility နီၤ. ကဘၣ်ဟံးမူဒါလီၤတၢ်ကဲထီၣ်န့ၣ် အဝဲန့ၣ် both the cops and kids. This person has no manner. I don't like people that just cursing all the time. Okay. Anyone planning trips to ကၠီထဲကီၢ် Family should ask body camera. Every cop has body camera. Yes, yes, they do. ယဆိကမိၣ် body camera န့ၣ် ကပျးဝဲဒၣ်လီၤတၢ်ကဲထီၣ်သ့ၣ်ခဲလၢာ်ခဲဆ့န့ၣ် အဝဲသ့ၣ်ကမၤန့ၢ် lawyer မ့ၢ်နီၤ. I think they will got a lawyer and they will ဟံၣ်ဖိဃီဖိန့ၣ် ပှၤကဟ့ၣ်လီၤ lawyer မ့ၢ်နီၤ လၢ case တခါအံၤက fight ဝဲဒၣ်အဂီၢ်. အဃိန့ၣ် တမံၤလၢပှၤကညီတဝၢတဝဲန့ၣ် ကဘၣ်ဃု ကဘၣ်လဲၤဆန္ဒပြ ကဘၣ်မၤစၢၤ ကဘၣ်ပာ်ဖျါထီၣ်တၢ်ဆီၣ်ထွဲမ့ၢ်နီၤ. ဘၣ်ပာ်ဖျါထီၣ်တၢ်သးဒိၣ် တၢ်ဆၢကတီၢ်ဝဲအံၤန့ၣ် နပာ်ဖျါထီၣ်တၢ်သးဒိၣ်န့ၣ် တကမၣ်ဘၣ်. ယနၢ်ပၢၢ်နီၤ ပဝဲပှၤကညီပတၢ်ဆဲးတၢ်လၤန့ၣ် မၤကလုၢ်အီၤကစုာ် ဘၣ်ဆၣ်ဒီး အဆၢကတီၢ်မ့ၢ်ဘၣ်လၢနဘၣ်ပာ်ဖျါထီၣ်တၢ်သးဒိၣ်န့ၣ် နဘၣ်ပာ်ဖျါထီၣ်မ့ၢ်နီၤ. They release body cam now. Okay. I see, but hard to say already happened. If we need to be angry, we have to. If we have to be kind, we have to be kind. If we have to be humble, we have to be humble. That's true. That's what we have to, emotions for, right? ကၠီၣ်တဲၣ်ကီၢ်ဘၣ်လဲၣ်, ကၠီၣ်တဲၣ်အီၤ, ယဆိကမိၣ်တၢ်ခါအံၤဖးတဘၣ်လဲၣ် ကွဲးတၢ်ခါအံၤ. I'm thinking police wrong, Karen people mostly, maybe somebody, we all have problem. ပလဲၤတၢ်ကမၣ်လီၤမ့ၢ်နီၤ, ပကွၢ်ဝဲဒၣ်လၢ camera recording မ့ၢ်ကတစဲးန့ၣ် အတဲဝဲဒၣ်လၢ camera recording ခါန့ၣ် တပျးဝဲဒၣ်တၢ်ခဲလၢာ်ခဲဆ့ဘၣ်. That's I have to show everything မ့ၢ်ဧါနီၤ, တလိၣ်အပျးခဲလၢာ်ခဲဆ့, နကွၢ်ဝဲဒၣ်လၢပလံးသၢဂၤ လူၤပှၤဖိသၣ်တဂၤ ထိၣ်ဝဲဒၣ်အီၤ ခးသံဝဲဒၣ်အီၤန့ၣ် လၢပှဲၤလံ. Doesn't matter what အတၢ်ကမၣ်မ့ၢ်အိၣ်ဘၣ်ဖုးဒ်လဲၣ်ဒ်လဲၣ်ဒၣ်လဲာ်န့ၣ် တၢ်ဝဲအံၤန့ၣ် တမ့ၢ်တၢ်စံၣ်ညီၣ်လၢအဂီၢ်ဘၣ်, တမ့ၢ်ပှၤကဘၣ်မၤသံအီၤလၢကျဲကပၤ, တမ့ၢ်ပှၤဘၣ်ထိအီၤကန့ၣ်ဘၣ်. ကဲအဒိမ့ၢ်နီၤ, အဒိလီၤ. ယသ့ၣ်ညါတၢ်ကမၣ်တအိၣ်ဘၣ်, ဘၣ်မနုၤဃိလဲၣ်ဖဲအံၤန့ၣ် တတဲဝဲဒၣ်လၢအတၢ်ကမၣ်အိၣ်နီတမံၤ, အဒိလီၤ. အတၢ်ကမၣ်မ့ၢ်အိၣ်ဒၣ်လဲာ်န့ၣ် အအါကတၢၢ်န့ၣ် ပှၤကဖီၣ်အီၤ ကထၢနုာ်အီၤလၢအဝဲန့ၣ် jail တနၤခံနၤ အမိၢ်ပၢ်လဲၤကိးက့ၤအီၤ လဲၤထီၣ်ရူးထီၣ်ခီဝံၤလီၤမ့ၢ်ဧါနီၤ. ဘၣ်ဆၣ်ဒီးတၢ်ဝဲအံၤန့ၣ်နီၤ တုၤလၢပှၤသးသမူဖျၢၣ်သံအီၤန့ၣ်နီၤ တန့ၢ်လၢၤဘၣ်နီၤ, တန့ၢ်လၢၤဘၣ်. အမိၢ်အပၢ်တဝဲန့ၣ် တန့ၢ်ဘၣ်က့ၤလၢၤဝဲဒၣ်အဖိခွါနီတဘျီဘၣ်. အဃိသတးန့ၣ် တၢ်ဝဲအံၤန့ၣ်နီၤ တမ့ၢ်ဝဲဒၣ် မ့မ့ၢ်ဒၣ်လဲာ် accident ဒၣ်လဲာ် အဒိလီၤမ့ၢ်နီၤ, accident ဒၣ်လဲာ်န့ၣ် ပပျဲပူၤဝဲဒၣ်တသ့ဘၣ်နီၤ. အဃိန့ၣ်နီၤ တၢ်ဝဲအံၤန့ၣ် ဟံၣ်ဖိဃီဖိတဝဲန့ၣ် လိၣ်ဘၣ်ဒၣ် justice နီၤ. ပလံးတဝဲန့ၣ် မ့မ့ၢ်ဒၣ်လဲာ်လၢ အကဲပှၤသီလီၤ ပှၤ train အီၤလီၤ တသ့ၣ်ညါဘၣ်ဒၣ်လဲာ်န့ၣ် အကဘၣ်ဟံးဝဲဒၣ်မူဒါလီၤမ့ၢ်နီၤ. အဃိန့ၣ်နီၤ ယအဲၣ်ဒိးပာ်ဖျါထီၣ်နီၤ ယတၢ်သးအုးဃုာ်ဒီး အဝဲန့ၣ်ညါမှံဒီးအမိၢ်ဒီးဟံၣ်ဖိဃီဖိမ့ၢ်နီၤ. သုမ့မ့ၢ်ပှၤလၢအအိၣ်ဘူးအိၣ်တံၢ်ဖဲန့ၣ်ဒီး လဲၤဟ့ၣ်ဂံၢ်ဟ့ၣ်ဘါနီၤ ဒီးအဝဲန့ၣ် မၤစၢၤလၢအဝဲန့ၣ် စုတၢ်မၤစၢၤဖိနီၤ တဘၣ်ဒွးလၢအဝဲန့ၣ် ဟဲလၢဒဲကဝီၤဖဲလဲၣ် ကဲပိာ်ကဲစှီၤဧါ ဘၣ်မနုၤမတၤန့ၣ် တဘၣ်ဒွးတဂ့ၤနီၤ. ပကဲပှၤကညီဒ်သိးသိးဒီး ပဟဲဒၣ်လၢဒဲကဝီၤလီၤအဃိန့ၣ် သုမ့ၢ်အိၣ်ဘူးအိၣ်တံၢ်ဒီး လဲၤဟ့ၣ်ဂံၢ်ဟ့ၣ်ဘါနီၤ ဒီးတၢ်လိၣ်အိၣ်ဒ်လဲၣ်ဒ်လဲၣ်န့ၣ်နီၤ လဲၤဟံးစုကွၢ်မဲာ်ဒီးမၤစၢၤသးမ့ၢ်နီၤ. ခဲအံၤဆၢကတီၢ်န့ၣ် ဟံၣ်ဖိဃီဖိအဂီၢ်န့ၣ် ကမ့ၢ်ဝဲဒၣ်လၢ တၢ်ဆၢကတီၢ်လၢအကီခဲကတၢၢ်မ့ၢ်နီၤ တၢ်ကွၢ်ဆၢၣ်မဲာ်ဖးဒိၣ်နီၤ လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ဒီး case ဝဲန့ၣ် တမ့ၢ်လၢအကဝံၤဝဲဒၣ် ချ့ချ့ညီညီဘၣ်. လၢတၢ်န့ၣ်အဃိန့ၣ် ဟံၣ်ဖိဃီဖိကလိၣ်ဘၣ်ဝဲဒၣ် support တဝဲတုၤလၢအဝဲန့ၣ် ညါမှံတဝဲန့ၣ်နီၤ ဒီးဟံၣ်ဖိဃီဖိန့ၣ် ကဒိးန့ၢ်ဘၣ်ဝဲဒၣ် justice မ့ၢ်နီၤ တမံၤမံၤမ့ၢ်နီၤ. ကယဲၢ်ကညီတဝၢလၢအမဲရကၤတကးဒံးဘၣ်လၢအခိၣ်ဒီဘ့ၣ်ကြၢးတီထီၣ်လံာ်စုကီၢ်စဲၣ်ပူၤ ဒ်သိးခိၣ်နၢ်ကထံၣ်သ့ၣ်ညါပာ်လုၢ်ပာ်ပှ့ၤတၢ်တီတၢ်လိၤသ့ၣ်တဖၣ်န့ၣ်လီၤ. မ့ၢ် everyone going off city နီၤ. Okay, as I am watching, I was shocked and crying. I know နီၤ. ခီၣ်ထံးန့ၣ် ယထံၣ်လီၤလၢတၢ်ဂီၤဟဲထီၣ်လၢ ပလံးခးသံပှၤသးစၢ်နီၤ. နထံၣ်လီၤလၢတၢ်ကွဲးဒီးတၢ်ဂီၤန့ၣ် နသးတဘၣ်ဒိထဲန့ၣ်ဘၣ်နီၤ. တုၤမ့ၢ်နထံၣ်ဘၣ်ဝဲဒၣ်လၢ emotion သ့ၣ်တဖၣ်နီၤ, တုၤမ့ၢ်နထံၣ်ဘၣ်ဝဲဒၣ်လၢအဝဲန့ၣ် တၢ်ကဲထီၣ်သးဒီး video သ့ၣ်တဖၣ်အံၤနီၤ ပာ်ဖျါထီၣ်ဝဲဒၣ်နီၤ အဝဲန့ၣ် နသးတၢ်တူၢ်ဘၣ်တဝဲန့ၣ်နီၤ အဝဲန့ၣ် ဘၣ်ဒိဒိၣ်စဲးမ့ၢ်နီၤ. ဒီးခဲအံၤန့ၣ် ယကပျးန့ၢ်ဝဲဒၣ်သုလၢ အဝဲန့ၣ် အိၣ် တၢ်ကစီၣ်သန့တဝဲ ယဆိကမိၣ်သုလဲၤဃုကွၢ်က့ၤသ့လီၤနီၤ, လၢပှၤဒွဲၣ်န့ၢ်အီၤပနဲၣ်တၢၢ်တခါန့ၣ်နီၤ. Okay, အဃိန့ၣ် တဟါညါန့ၣ်နီၤ မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဝဲဒၣ် တၢ်ကဲထီၣ်သးလၢပပှၤသဝီပူၤမ့ၢ်နီၤ. အဃိန့ၣ် သူၣ်ဘီၣ်သးစၢ်သ့ၣ်တဖၣ်နီၤ ဒိကနၣ်သုမိၢ်သုပၢ်ကလုၢ်နီၤ, သုမိၢ်သုပၢ်မ့ၢ်တဲသုလၢဟါတဂ့ၤန့ၣ် ဟါတဂ့ၤ, သုမိၢ်သုပၢ်မ့ၢ်တဲသုလၢလဲၤတဂ့ၤန့ၣ် လဲၤတဂ့ၤနီၤ. မုၢ်ခံးတၢ်နာ်အါစုအါဘျီန့ၣ်နီၤ နတမၤကမၣ်တၢ်ဒၣ်လဲာ်န့ၣ်နီၤ တၢ်ကဲထီၣ်ဝဲဒၣ်ကသ့မ့ၢ်နီၤ. အဃိန့ၣ် အိၣ်ဒီးတၢ်ဒိကနၣ်မ့ၢ်နီၤ, ဒိကနၣ်သုမိၢ်သုပၢ်ကလုၢ်က့နီၤ, ဘၣ်မနုၤဃိလဲၣ် တၢ်ခဲလၢာ်ခဲဆ့န့ၣ်နီၤ ပှၤလၢအသးဘၣ်ဒိကတၢၢ်န့ၣ် မ့ၢ်ဒၣ်သုမိၢ်သုပၢ်လီၤ မ့ၢ်ဧါနီၤ, တၢ်မ့ၢ်ကဲထီၣ်ဒီးသုတမံၤမံၤန့ၣ်နီၤ. အီ မ့ၢ်ဧါ, ယတထံၣ်ဘၣ်ဒံးဘၣ်, ယကဆဲးကွၢ်စးဝါနီၤ, အဝဲန့ၣ် ပှၤမ့ၢ်ထံၣ်န့ၣ် share န့ၢ်ယၤ, ယကဆဲးကွၢ်စးဝါ, ယတထံၣ်ဒံးဝဲဒၣ် အဝဲန့ၣ် body cam တခါမး. Tell me more story ဒီး yes နီၤ. Okay, အဂၤတမံၤန့ၣ်နီၤ သုမ့ၢ်ဒိကနၣ်ဝဲဒၣ်တၢ်မၤသးနီၢ်ကီၢ်သ့ၣ် documentary သ့ၣ်မုၢ်န့ၣ်နီၤ, သု subscribe ဝဲဒၣ်လၢ The Karen Post YouTube channel အံၤ တီထီၣ်ပာ်ဝဲဒၣ် video န့ၣ် အိၣ်ဝဲဒၣ် 30 အခါ 30 လံမ့ၢ်နီၤ. သုမ့ၢ်တကွၢ်ဘၣ်န့ၣ် နက့ၤကွၢ်ဂ့ၤ အကဲဝဲဒၣ်တၢ်မူတၢ်ရၤသ့ၣ်မ့ၢ်ဂ့ၤ, တၢ်မၤသးနီၢ်ကီၢ်လၢပှၤဟဲက့ၤကတၢထီၣ်မ့ၢ်ဂ့ၤဒီး တၢ်လီၤပျံၤသ့ၣ်မ့ၢ်ဂ့ၤ အိၣ်ဝဲဒၣ်ခဲလၢာ်လီၤ လၢယ YouTube channel နီၤ. နလဲၤဆီၣ်လီၤဝဲဒၣ်လၢ The Karen Post ဖဲန့ၣ်နီၤ. ကဲ ဒ်န့ၣ်အသိးန့ၣ် အံးထွဲကွၢ်ထွဲလိာ်သးနီၤ, support လိာ်သုသးလၢ community ပူၤနီၤ. တၢ်မ့ၢ်ကဲထီၣ်တမံၤမံၤန့ၣ်နီၤ အဝဲန့ၣ် တိစၢၤမၤစၢၤမ့ၢ်နီၤ, အံးထွဲကွၢ်ထွဲလိာ်သးမ့ၢ်နီၤ. ပမ့ၢ်ဝဲဒၣ် community အဆံးကတၢၢ်လၢကီၢ်အမဲရကၤလီၤ မ့ၢ်ဘၣ်တဲန့ၣ်နီၤ, ပမ့ၢ်ဒၣ်ပှၤဆံးဆံးဖိတဖုလီၤ. အဃိသတးန့ၣ် ပကဘၣ်ကွၢ်ထွဲလိာ်သးမ့ၢ်နီၤ. ပမ့ၢ်တကွၢ်ထွဲလိာ်သးဘၣ်ဒီး အဝဲန့ၣ် ပှၤကကွၢ်ထွဲပှၤန့ၣ် ကအိၣ်ဒ်လဲၣ်မ့ၢ်ဧါနီၤ. အဃိန့ၣ် ပမ့ၢ်ဒၣ်ပှၤဟဲဝဲဒၣ်လၢ ထံကီၢ်တဘ့ၣ်ဃီ ဘၣ်ကီဘၣ်ခဲ လဲၤခီဖျိတၢ်တမံၤဃီလီၤနီၤ. အဃိန့ၣ် ကဲ တၢ်ဘျုးကိးဂၤဒဲး, နၤလၢအဂ့ၤကိးဂၤဒဲးနီၤ. ထံၣ်လိာ်ကဒီးသးလၢအဝဲန့ၣ် YouTube.